မတၤဒုလဲၣ်, အီညါဒုဧါ, အီမိၢ်ဂ့ၤဧါ, ယလၢယိၤကဲအိၣ်, ခိၣ်ဖးဘီ, တၢ်အံၤ ထနခါအီၤစံးထီၣ်လၢယၤလဲၣ်, ပပဝဲပမုၢ်ပတံၤ လၢကပှ့ၤအီၤဒီးဘၣ်ဃ့လၢပသးပှၢ်က့အီၤနီၤ, တၢ်ဘျုးနီၤ, ကဲကဲကဲ တၢ်ဘျုးတၢ်ဘျုး. စဝါဒီခါနီၤ, အဝဲဒၣ်ပတိသးလၢအသီနံၤလံနီၤ, အဝဲတနံၤညါဒၣ် အဝဲဒ်သိးမၤမုၢ်ဆါနံၤနီၤ, ဝဲကလံၤဟဲယၤ ဝဲသီၣ်ဆံးဒံးနီၤ, ယလဲၤဆါစိတၢ်ဝဲကၢ်လၢကိၣ်နီၤ, တနံၤညါဒၣ် ယကမၤဒၣ်လၢကိၣ်ဒံးနီၤ, အဝဲတနံၤညါအံၤလၢ ဟဲဒိၣ်မ့ၢ်ပူၤက့ၤ လၢကိၣ်လဲၤလဲၤနီၤ, အဝဲကိၣ်ဘဲဘီ လီၢ်ဆီၣ်စံးကပူၤမးဝဲနီၤ, အဝဲခါန့ၣ်ဒၣ် ပကလဲၤဆါလီၤ, ဘၣ်လၢမုၢ်ထူၣ်ယဲ အဝဲမုၢ်ခၢၣ်ယဲ ကိၣ်ကိၣ်လူၤကိၣ်လူၤယဲ ဆိကမိၣ်ဆါက့ၤလၢနီၤ. ကဲနီၤ အဝဲခါန့ၣ်ဒၣ် ပကလဲၤဆါနီၤ, လွံၢ် အိၣ်စ့ကပူၤလဲၣ်, အီဒ်သိးဘျီန့ၣ်, အံၤမ့ၢ်ကြံစ့ကပူၤ, စ့ကပူၤ, ဟံးကၢ်ဟဲယီၤ, ကၢ်ယီၤ ကျဲကျဲ, ဟးပီၢ်ပှၢ်မးလၢပှၤပာ်ခံမး, ပှၤပာ်ခံဧါ, အိၣ်ကန့ၣ်, ပှၤပာ်ခံဧါ, ပှၤလၢခံခံဖိနီၤ, ပှၤခံခံဖိ, တဲဖီလာ်လီၢ်ခံ, တဲ ကဲ, လီၤစှၤလံနီၤ, အဝဲလီၤစှၤလံခံဘိ, လဲၤဆါတၢ်မ့ၢ်အတၢ်နီၤ, လွံၢ်, ဘိယဲၢ်ဖီလဲၣ်, ဘိတဆံးလီၤလဲၣ်, ဘိဘၣ်ဘၣ်မူဒ်လီၤ, လီၢ်ဆီစံးကပူၤဟါန့ၣ်, အိၣ်တမံၤလီၤ, အိၣ်တမံၤလီၤ, လၢယကဲအိၣ်ယ့ၣ်, ဘိလီၤဝံၤမူကီးလီၤ, ယကဲလိယဲၢ်ဘၣ်, ဝဲဖံခု, အပ့ၤ, အကွဲး, အကွဲး, အကွဲးယၤ, ဘိတဆံးလီၤ, ဘိတဆံးလီၤ, နပှဲၤဘိလဲၣ်, တဘိဧါ, မၤယကဲအံၤဘိယဲၢ်ဘၣ်, တၢ်ဘျုးနီၤ, ကဲကဲကဲ တၢ်ဘျုးတၢ်ဘျုး, ဝဲဖံခု, ဝဲယၤ ဝဲ, ကဲကဲဆဲးလၢ်လဲၣ်, မၤယၤ, တထံၣ်ဒၣ်လီၤခံနီၤ ကဘျၢယၤနီၤ. ကီၢ်ပူၤဒၢလၢ ဘူၣ်ကလီၤကိၢ်ဟီဒီး, ဝဲဒၣ်ယၤနကဲ, ထံလၢမၤခံဘိ, ဝဲဖိဒါ, ဖိဒါနီၤ ကိၢ်ဘၣ်ဘၣ်, နဖိဒါဟဲက့ၤအီၤ, ဝဲကျိချဲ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 , ဆါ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  ဝံသီ, ကဘိလၢ, ဆိသးနကိးယၤန့ၣ် မၤဘျုးဘိဧါ, ဆိကမိၣ်နကမၤစၢၤတဝါ, တၢ်ဘျုးနီၤ, ကဲကဲတၢ်ဆိၣ်ဂ့ၤနီၤ တၢ်ဘျုးနီၤ, ကလဲၤ. မတၤဒုလဲၣ်, အီညါဒုဧါ အီမိၢ်ဂ့ၤဧါ, ယလၢယိၤကဲအိၣ်, ခိၣ်ဖးဘီ, ယဘၣ်ယိၤကဲ, ယဘၣ်ယိၤကဲ, 15 ဘးလီၤ, တၢ်ခးမၤ 5 ဘးလၢန့ၣ်အီၤ, တၢ်ဒ်ပဝံၤ နသးချံကတၢၢ်ဒၣ်အံၤ တၢ်ဆၢသးကဲဒၣ်အံၤ, အဝဲ အမၤကဲလီၤနသးအံၤ အီၣ်ယၤဖိတဒါ, ယကဲယီၤဝံၤလၢ ကဲဘၣ်အိၣ်လၢနၤ, ဘိသးအီၣ်ဒိၣ်ဒိၣ်, အအိၣ်န့ၣ်အိၣ်လၢဘၣ်ဘၣ်, အိၣ်ဝဲဒၣ်န့ၣ် မ့ၢ်ဖိသၣ်လီၤ, ပှၤဒီးဝံၤပူၤမ့ၢ်ဘၣ်ဘၣ်ထီၣ်လဲၣ် ဘၣ်အံၤ မဲာ်က့အိၣ်ပှဲၤဘၣ်လဲၣ် တၢ်ဒ်, န့ၣ်ဘၣ်န့ၣ်ဘၣ်န့ၣ်, တအိၣ်ဒီးအီၣ်ဘၣ်ဝဲလဲၣ်တၢ်ဒ်, အိၣ်ခီအိၣ်အိၣ်, အိၣ်ခီအိၣ်က့ၤဒဲးလၢဖျၢၣ်, အိၣ်ကၢ်ကဖျၢၣ်ဒံး, အိၣ်ညါတဘ့ၣ်လဲၣ်လဲၣ်, အအိၣ်တဆံ, အိၣ်ဆံ, ဝဲတဘိကဲလံ အီၣ်အါအီၣ်တလၢာ်ဒီး, ပအီၣ်မ့ၢ်အါဒီး တၢ်ယဟီၣ်ဂီၤလိၣ်ဘၣ်မံၤမံၤပယီၤဒ့က့ၤ, တၢ်ဘျုးလီၤ. နၤလီၤ, ခံဘိမး ခံဘိ, ကဲလံ, တၢ်ဘျုးနီၤ, မ့ၢ်ဝဲ, ကီမ့ၢ်ဝဲ, ပကွၢ်နၤလၢန့ၣ်ဒံး, လၢပှၤကဲ ဒိဝဲ, ပကွၢ်လၢနဘၣ်လီၤလၢခံအီၤ ပှၤဂၤပှ့ၤဝဲဒၣ်မးမးအံၤ, ပှဲၤဒၣ်ကိးနံၤဒဲးလီၤ, တဘိတဆံ တဘိတဆံ, စံနဲလဲၣ် စံနဲလဲၣ်, မၤစံနဲဂီၢ်တဘိယံၤဒီး ဘၣ်ပှၤတၢ်ဖးလၢ်န့ၣ်, တဘိတဆံ, တဘိန့ၣ် 20, တဘိဒီး 20, လွံၢ်ဘိဒီး 20, တၢ်ဘျုးနီၤ, လဲၤဆါလၢယၤ, ဒီးစဲးကဲးဒ် လဲၤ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 , ဖိယံၤကဲ, လဲၤ, ဖိဝဲဖိ လၢ YouTube, YouTube ဒီး အဝဲဖျိက့ၤကဲစဲးကၢၤလံ အသ့ၣ်ညါဘၣ်, ကဲစဲးကၢၤလံ, ဘၣ်တီဆါကိၣ်လီၤလံ, လၢ YouTube လၢ အဝဲဟ့ၣ်နၤလၢဆဲးကနါမ့ၢ်ပိာ်တက့ၢ်, ကဲဝဲ, အန့ၣ်မၠးကဲးဖိ, အန့ၣ်ဝဲမၠးကဲးဖိ မၤ YouTube ဟးဆါတၢ်လဲၤလိာ်ဘျီ, YouTube ဟးဆါတၢ်လံ, YouTube ဒၣ်ဒီး YouTube ဘၣ်ကွဲယ့ၢ်လီၤဒီး ဒၣ်, ဘၣ်ကွဲလီၤ ဘၣ်ကွဲ, တဘိဆံးအါလီၤအံၤ, ဘိတဆံး, တၢ်ဖးလၢ်လီၢ်ပှဲၤဂၤလဲၣ်မး, မၤဆၢက့တဘီမး, အိၣ်ဒီးသ့ၣ်ခိၣ်မုၣ်ပှၢ်အိၣ်ဒီး, လၢမၤဆၢက့, တၢ်အံၤ ထးနါခါအီစံးဒီးဖျၢၣ်ညါလၢ, ပူဖိဝဲဖိမုၣ်အဖါတံၢ်ဧၢ, လၢကပှ့ၤအီၤဒီးဘၣ်ဃ့လၢပှၤသးပှၢ်က့အီၤနီၤ, မၤ YouTube ကစၢ်ခံဂၤ တၢ်ဘၣ်လၢအဘၣ်ပှ့ၤဒုးအီၣ်ပှၤသးခီ, မ့ၢ်ဘၣ်တၢ်ထးနါခါမိၢ်ပှၢ်လၢယီၤ, ထးနါခါမိၢ်လီၤ. မၤက့တပီၢ် မၤက့တပီၢ် တဘိ ခံဘိ သၢဘိ လွံၢ်ဘိ ယဲၢ်ဘိ ဃုဘိ, ပှၤဖးန့ၣ်ဒီး တဒိၣ်ဒွးလံတၢ်န့ၣ်, ဃိးဘိ, မၤက့နၤဘိဆံးနီၤ, ပှၤဝဲဒုး, တၢ်ဘျုးတၢ်ဖှိၣ်တဆံးဘၣ်နီၤ, တဘိ ခံ သၢ လွံၢ် ယဲၢ် ဃု နွံ ဃိး, ကဲ ဘိၣ် 10 နီၤ. ဘိၣ် 10 လၢပကလဲၤနီၤလီၤလီၤ. ဘိၣ် 10 နီၤ. လၢကစၢ်ကျိပှ့ၤအီၣ်စဲးပှၤဘိၣ် 10 နီၤ. ဘိၣ် 10. တၢ်ဘျုးတၢ်ဖှိၣ် 10 ဘၣ်နီၤ. ကဲသးက့ၤနၤလၢ ဆဲးကနၣ်ပီးလီၤလဲၣ်. ယကနၣ်ဘၣ်ဒီးခိၣ်တလိၤ. တၢ်ကီညါကဟးဒိၣ်ထီၣ်မိၢ်ဒီး ပုၢ်ဖိဝဲၢ်ဖိနီၤ, အဝဲ တနံၤဒီးသီၣ်ထံၣ်ကထံၣ် တနံၤသီၣ်ထံၣ်ကထံၣ် ယကနၣ်ဘၣ်ဒီးခိၣ်တလိၤဒိၣ်ထီၣ်. ဘၣ်အိၣ်ခိးကနၣ်. အိၣ်လၢဟံၣ် ပဝဲဒၣ်ဒီနွံလံဒီး တၢ်ကီညါဟးလၢချုးလၢဟး ကနၣ်လၢ ယကီၢ်ပၤဒီး ဃုအီၣ်ဃုအါလၢပှၢ်ပူၤဒီး ခိၣ်တလိၤ မၤလၢသူမှဲကျိလိၣ်လၢ ပုၢ်ဖိဝဲၢ်ဖိကွၢ်ဘျဲတၢ်လံ. ညၣ်သူမှဲကျိလၢ ညၣ်သူမှဲကျိမးမးလီၤ. ဖးနီၢ်ခုခုတဘိယဲၢ်. က့ၤလီၤ လၢန့ၣ်က့ၤလီၤ. တဲအကိၢ်မးလၢယဝံတံၢ်. ကဘၣ်ဝံၣ်နၤ ယတဲအကိၢ်ဝံၣ်လီၤ ကၠီဆီနၤ. နတဲအမၤန့ၣ်ဆါန့ၣ်. က့ၤလီၤနီၤနီၤ ဘံဘံမိၢ်လၢ လၢ ပမုၢ်ဂၤကမၤဒီးခံဘိနီၤ. ပှၤဝဲ အဝံၣ်ဘၣ်မၤမ့ၢ်အဘိ. မၤမၤပှၤတၢ်ဘျုးတၢ်ဘျုးပှၤ. တဘၣ်နီၢ်ခုခုနီၤဘိ. လၢပာ်နၢ်လဲၣ် လၢယကပာ်နၢ်လဲၣ် နၢ်လၢဃ့ နီၢ်ခုခု နီၤနီၤတဂၤဘိပြးတဂၤနီၤ. ယမၤဘၣ်က့ၤဒီး ယဒၣ် ခူသံဒိနီၢ်တၢ်ဒိဘၣ်ခံဘိ. ဘၣ်ခံ သးပှၢ်ဘၣ်တၢ်မ့ၢ်ဆူ သးပှၢ်ဘၣ်တၢ်မ့ၢ်ဆူ. ဖဲဖဲအီၣ်ဝံၣ်တခါန့ၣ် ပုၢ်ဖိဝဲၢ်ဖိနီၤ ဘၣ်အီၣ်ပယၢၤမ့ၢ်ဘျဲယကဲ မ့မ့ၢ်လၢအီၣ်မ့ၢ်တဝံၣ်လၢၤဘၣ်ဘျီန့ၣ် ကျိအစ့အိၣ်ဒီးဒုၣ်ဒီးထၢနၤသ့ၣ်န့ၣ် ယသးတအိၣ်လၢၤဘၣ်. ဘျုးထီၣ်လၢၤဘၣ်. တၢ်ဘျုးနီၤ ကၠီကျိနီၤ. တၢ်ဘျုးတၢ်ဘျုးကိးဂၤဒဲးနီၤ မုၢ်ဂၤ. တၢ်ဘျုးတၢ်ဖှိၣ်လီၤ. ခါမးတဲာ်အီၤဒိၣ်ဒိၣ်လံ, တၢ်ကိၢ်ယၤနီၤ, ဝ့ၢ်, ဆံးဘၣ်နီၤ, မၤယကဲဘိၣ်ဒီး ဘိၣ်တဂၤလီၤ, ဘိၣ်တဂၤန့ၣ်, ဘိၣ်တဂၤ ဒိၣ်မ့ၢ်နီၤ ပှၤဆဲးလၢကွၢ်ဝဲအံၤ, ဆၢကတီၢ်လၢလၢခါဂၤအံၤ ပှၤဆဲးလၢ ကွၢ်ဂ့ၤမးအံၤ ပှၤမ့မ့ၢ်ဆဲးဒ် စးလၢဒိဘျါဘၣ်ခါန့ၣ်လဲၣ်, ဘၣ်မၤလိထီၣ်နီၤ, မူနီၢ်ယၤကွၢ်, မူအပြးသံဆါလံ, လၢကိၢ်ဘီ, အံၤလၢ, အိၣ်ကိၢ်ဘီယၤအံၤ, အိၣ်တၢ်လွံၢ်ဘိလီၤမ့ၢ်, လွံၢ်ဘိလီၤ, လွံၢ်ဘိလီၤနီၤ, အိၣ်ဒံးလၢဟံၣ်, လၢဟံၣ်န့ၣ်အိၣ်ဒံးဘၣ်က့ၤခိၣ်န့ၣ်ဂီၤ ဖံယၤ, ခိၣ်ခါလၢ, အံၤဖံ, အံၤအခိၣ်နီၤ, ပၢ်တၢ်ထံလဲၣ်, အိၣ်ဒီးဘၣ်အ့ၣ်ထူၣ်ဖျိခံလီၤ, အ့ၣ်ထူၣ်ဖျိခံန့ၣ် အ့ၣ်ယဲၢ်ဖျိ, မၤလီၤဖးရ့ ယကွၢ်ကၢ်လၢဟံၣ်အိၣ်ဒီး ဟဲဘၣ်ကၠီနၤ, ယက့ၤဖီၣ်ဟံၣ်နီၤ, OK, ယက့ၤထံၣ်ဖီၣ်ဟံၣ်နီၤ, OK က့ၤဖီၣ်ဟံၣ်, ဖိခွါယၤဖဲနီၤ, အဘိၣ်ဆံ, ဘိၣ်ဆံမၤဒီး လွံၢ်ဘိၣ်မ့ၢ်မၤဒီးဃုဘိၣ်ဒီး, ဃုဘိၣ်ဝဲဘီ, မၤဒီးဃုဘိၣ်, မၤလၢလီၤခီဝဲလံ ဘၣ်ဖိလီၤခီဆိလိာ်ဖိ, လီၤဘဲလီၤယါလီၤနီၤ, လီၤဘဲလီၤယါအီၤဝဲလၢ ဖးကၠီယၤ, ဃုဘိၣ်နီၤ, ကဲ, လီၤစးလံ, အဘိၣ် 10 နီၤ, ကဲနီၤ အဝဲပကၠီဒုး, အဝဲပှ့ၤအီၣ်ကဲဘၣ်, အဘိၣ် 10 ညါနီၤ, တၢ်ဘျုး 10 ဘၣ်နီၤ, အဒုးလီၤစးရီနီၤ, တၢ်ဘျုးနီၤ, ကဲ ပကလဲၤဆါတၢ်မံၤအတီၤနီၤ, လွံၢ်, လၢန့ၣ် ထံခိၣ်မုၣ်ကွၢ်ကုၢ်ခိၣ်လံ, ဒီးပဒိၣ်တၢ်မူကါနၤလၢ ဒိၣ်တၢ်မူကါနၤလၢ, မၤလဲၤလၢကဘၣ်ဘၣ်ဝဲ, မၤကွၢ်ဘၣ်ဝဲလီၤ, ကဲလၢလဲၤပာ်အီၤလံ ကကွၢ်ကၢ်, ဘီကၠးကိၣ်ဒီး ဘီကၠးကိၣ်ဒီး, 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 လီၤလၢ YouTube ဝံၤ, ဘီကၠးကိၣ် ဘီကၠးကိၣ်, ဘီကၠးကိၣ်, ယကဲသ့ၣ်အိၣ်ဘိၣ်ယဲၢ်ဘၣ်လီၤ, ဘိၣ် 10, မၤလၢ, ဘၣ်ထံၣ်ဆၢလၢအကီၢ်လၢဟီ, ပှၤမုၣ်ပှၢ်မးတထံၣ်ဒီးတထံၣ်လီၤဒ်နၤ ကလဲၣ်နၤ, လီၤမိၢ်, လီၤမိၢ်နီၤ, 20 နီၤ, ပှၤအလီၤစှၤလံ 20 နီၤ, မ့ၢ်မး, မၤလၢ, နခီနံၤယါလဲၣ်, နမၤပဘိလဲၣ်န့ၣ်, နီၢ်ဒွဲန့ၣ်မၤခံဘိ, နီၢ်ဒိၣ်, နီၢ်ဒိၣ်ဝဲ, ပှၤသးအံၤနီၢ်ဆံးဆံးအိၣ်ဒီး ဝဲပှၤန့ၣ်မးနီၤ, ပှၤကဒီဖီန့ၣ်က့လံ OK နီၤဝဲ, ဝဲဒုးကလီၤစှၤတဘိခံဘိလီၤကျါနီၤ, ဝံၤမး ဆၢမး ချံမး, တၢ်ကိၢ်ယဲနီၤ, အိၣ်အံၤပူၤန့ၣ် ဟံးန့ၢ်ခဲလၢာ်, ဟံးန့ၢ်ဒီးဖးလုၢ်ဖးဘီ ဖးလုၢ်ဖးလါဖးပျၢ်, န့ၢ်ခဲလၢာ်လီၤနီၤ, ကဲကဲ, ခိၣ်မုၣ်ပှၢ်က့ၤပှ့ၤန့ၢ် က့ၤဖီန့ၢ်, က့ၤလံနီၤ, မၤနီၢ်ခံဘိန့ၣ်, ယကဲလိၣ်, ယပှ့ၤဘၣ်န့ၣ် အဝဲကၢ်မဲာ်ဆှးလၢာ်, တၢ်ခံဘိလၢန့ၣ်, တၢ်ဘိနီၤ, တၢ်ဘိဘၣ်တီၢ်နၤ 10 နပှ့ၤယကိၣ်အံၤန့ၣ် နလဲၤစါဝဲ, နအီၣ်ကိးထံၣ်လီၤ, ကဲ ပကလဲၤလၢဟံၣ်လၢအသီဖျၢၣ်နီၤ တၢ်ဘျုးကိးဂၤဒဲးနီၤ, ပှၤတၢ်ဘျုးတၢ်ဖှိၣ်တဆံးဘၣ် သုမၤကၢၤလီၤစှၤဒီး, ပှ့ၤပှ့ၤဘီဆံးအပှၢ်, ဟဲလီၤတဂၤဒီးလံဝဲ, တၢ်ဘျုးတၢ်ဖှိၣ်နီၤအံၤ, 10, ပှၤနီၤန့ၣ် နလိာ်ကွဲဆူၣ်ထီၣ်ယဲ, နဒိၣ်တၢ်ဂ့ၤထီၣ်ယဲ နဲမၤမၤယၤ, မၤဒံးဘၣ်နီၤ, မ့မ့ၢ်, တၢ်ဘျုးနီၤ, တၢ်ဘျုးကိးဂၤဒဲးနီၤ, ပကလဲၤလၢပှၤဟံၣ်လၢမး အီၣ်လီၤလီၤ, မုၢ်ဂၤန့ၣ် နအိၣ်ကွဲဘီန့ၣ်, မ့ၢ်လဲၤလဲၤလဲၤ, တခွး 10 လီၤ မၤ 20, ယကဲခံလီၤ ကဲ 20 န့ၣ်, ဒီးမၢဒ်ပှၤ, ဘၣ်မၢဖိသၣ်လဲၤလဲၤန့ၣ်, ဖံလီၤဖံဒိၣ်, ဖိမုၣ်လိၣ်ကိၣ်လဲၤလဲၤန့ၣ်, မ့ၢ်ခဲလဲၤလဲၤန့ၣ်, ခဲလဲၤလဲၤန့ၣ်, ကဲကဲလံနီၤ, ဟါ, သၢဘိ, 20 ဝဲနီၤ, ကွၢ်ဘိယၤ ဘၣ်ဟဲမ့ၢ်ဘူး, တၢ်ဃုစ့ကဘၣ်, ဃုစ့ဘၣ် ဘုးလီၤဖဲဝ့ၢ်ဒၣ်ပူၤန့ၣ် အိၣ်တၢ်အိၣ်ခဲလၢာ်, အိၣ်ကိးမံၤလၢအဝ့ၢ်ပူၤ, တဘိလီ ၤ, တဘိကဲလံဒီး, အဘိအဘိအီၣ်လၢာ်ဘၣ်, အီၣ်တဂၤနီၤ, အီၣ်တဂၤလီၤဒီးပှၤအီၣ်တဂၤဒီး, မ့ၢ်ပှၤအီၣ်မ့ၢ်အဂၤတဘၣ်အီၣ်မ့ၢ်အဘိ, တၢ်ဘျုးနီၤ, နလဲၣ်, ပှၤဘၣ်ပှၤသီၣ်ခံပှၤတီဒၣ်လၢဝဲဟီ ယကဲဘိယဲၢ်ဘၣ်, ယကဲအိၣ်, ဝဲကိၢ်လီၤယၤ, ဝဲ, မၤမၤယၤန့ၣ်, လၢကိၢ်နီၤ, လၢန့ၣ်, လၢလၢလၢ, လၢကဘၣ်ဝဲမၤ, တၢ်ကဝဲ, ဘိလဲ မၤဘိယၤ, မၤယကဲ, ယအီၣ်ဘၣ်, ယအီၣ်တၢ်ဂ့ၤမူကိးလီၤ, အကိၢ်ကိၢ်ဒီးမ့ၢ်, ယခိးအီၣ်တကိၢ်လံဒီး, ဘိယဲၢ်ဘၣ်, ဘိယဲၢ်ဘၣ်, ဘိထံမ့ၢ်, ဘိထံ, 20 နီၤ, တၢ်ဘျုးနီၤ, တၢ်ဘျုးလီၤ, လီၤစှၤလွံၢ်ဘိလီၤလံနီၤ, ဘၣ်တကိၢ်နီၤ, ကဲ, အကၠီနၤလဲၣ် ဟဲဘူးဒိမ့ၢ်ဘူး, ဘၣ်မံၤနၤယဲၢ်လဲၣ်, ဒီးအီၣ်ယၤ, အီၣ်လီၤနီၤ, ကၠီမ့ၢ်ဖဲ, အူတံၢ်ဝဲဒီးမိၢ်လဲၤအူထံန့ၣ်, အူတံၢ်အလိၣ်တဲလၢ, ဒီးမိၢ်လဲၤအူထံန့ၣ် ဖၢဒီး, ကိးသးတိၢ်န့ၣ်, ပြးနီၤ, ပြး, ပျၢ်ဝဲန့ၣ်, အိၣ်ခံဂၤလၢသု, ဖိသၣ်ထီၣ်ကၠိအိၣ်ခံဂၤလဲၣ်, တမၤမး, လဲၤထီၣ်ကျီဘီက့ၢ် ယမၤဝဲ ယမၤသံလီၤ ယအိၣ်မုၢ်ဆါ ယကထံလီၤအံၤဒီး, ထံလီၤအံၤလီၤ, မၤကဲဘူး, မၤချ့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 , မဲဝါ မဲမၤမဲမၤမဲလၢဝါ, အမံနီၤအိၣ်ဧါ ယမံနီၤအိၣ်ဧါ, အမံနီၤအိၣ်နၤ သ့ၣ်ကညီၤယဲဘျီ, မၤဃံသး လၢမုၢ်နၤဆဲးထူလဲၣ်ကိၢ်, ပှၤတမၤ, မုၢ်ဆါခါမးဃ့ဝဲဒ်နဟ့ၣ်အီၤဒီး, ဟါ, နဟ့ၣ်အီၤဆူၣ်ကလဲၤမး အဘၣ်ဂီၢ်လၢၤဘၣ်န့ၣ်, ဖးဝံဖီ, ဖးဝံဖီဟး, ကၠီဝဲဒၣ် ဒီးနူၤဟံၣ်ဖျၢၣ်ကလံၤဟဲယၤတၢ်ခုၣ်ဒီးမး, အဝံၣ်မးလၢနၤရၣ်ဒ်အံၤ မၤလီၤဂာ်တဘိရၣ်ဒ်အံၤ, အပှၤနမိၢ်အီၣ်ဘၣ်န့ၣ် ကကဲးဘၣ်ဒ်မၤလီၤ, ဘိယဲၢ်ဘးလီၤ, ဘိဆံ, ပှၤအိၣ်နူၤတချံဘၣ် နကိးယူၤဆၢလီၤ မ့ၢ်တချံဘၣ်အံၤ မၤန့ၣ်နဖိ ဖိတဂၤတဘိတဂၤဘိ, တၢ်ကြၢးန့ၣ် သ့ၣ်စံးတဘိဘိယဲဟံးအီၣ်တၢ်မၤမၤလီၤ, ဟံးစံးနၤယိၤကဲအီၤ, တၢ်လဲၤခးပယီၤ မ့ၢ်နကီ ယမ့ၢ်ဖျါလဲၤဖဲန့ၣ် တၢ်န့ၣ် ကျါဒါကျါဒါ, ယကမၤကီ, ယတအီၣ်လၢၤ, ဘၣ်ဘၣ်ကမုာ်ပှၤကညီဘၣ် ယအီၣ်မုာ် ကိၣ်ယိၤ ကိၣ်ယိၤ, မၤဝဲသးကိၣ်လံ သးကိၣ်လဲၣ်, ကၠီဆီ ဘိဖံဖံဖံ, ယဒၣ်ယအီၣ်ဝံၤ မၤဝဲဘၣ်ပှၤကညီ, ဘၣ်မၤလီၤထံညုထံနီၤ, ပှၤသးပှၢ်လၢညါမံၤဒီး, ယဝဲညုထံလီၤသးပှၢ်လၢညါ, ဒ်အဝဲ, ဘီၣ်ယၤမၤသးဘီဝံသးဆၢ, တၢ်ဘျုးနီၤ, ကိၣ်, ခံဘိ, ခံဘိ, ယကဲ, ယကဲမးယၤ, ဘိယဲၢ်ဘး, ကဲလွံၢ်, ယကဲ ယကဲ, ယကဲတဘိယဲၢ်ဘး တၢ်ကိၢ်ယၤဘၣ်လၢယကဲအီၤ, ဘိဆံလီၤ, ဘိဆံ, ဘိယဲၢ်ဘးလီၤ, ယကဲအီၤ, ယနီၣ်ဘၣ်ဝံၤဖါတံၢ်, ယတံၤကိၣ်ဆၢမးန့ၣ်ဘျီန့ၣ်, တံၤကိၣ်ဆၢ, ယအဆၢမးဖါတံၢ် မ့ၢ်ဆၢဘၣ်နတဲယၤသ့လီၤ, အဝဲဒၣ်တမ့ၢ်ဆၢဒ်ဝံၤလီၤ, ဆးကိၣ်ဒီးဆးမံၤအါဒ်မး, နမ့ၢ်လၢဘၣ်ယၤဖးန့ၣ်, တၢ်ပှ့ၤဒိၣ်လၢဝ့ၢ်ပူၤ, ခံဘိနီၤ, ပကွၢ်ယၤလီၤနီၤ အဆၢယၤအံၤ, တၢ်န့ၣ်စှၤဟဲ, မၤလၢခံမၤအဘူးမ့ၢ်ဒိၣ်, အံသၣ်ဆၢအါဒီး, အဆၢနီၤ ဘၣ်သ့ၣ်သ့ၣ်နတဘိၣ်နီၤ ဘျဲလီၤ, မၤသၢဘိၣ် သၢဘိၣ် 20 ဝံၤလီၤ, သၢဘိၣ် 20 ဝံၤ, ဖါတံၢ်စိနီၤ, တၢ်ပတဲလိာ်ပှၤဆါဝဲ အဝဲယဲၢ်ဘးလဲၣ်, နတၢ်သၢဘိၣ် 20 ကဲဒ်လီၤ, အဝဲအဝံၤဒိၣ်မး, ဒ်သိးလီၤ, အဖါတံၢ်တဝံၤလံ ကွၢ်လၢဒိၣ်ဒီးကဲး, ပှၤတံၢ်တဝံၤလံဝံၤမ့ၢ်အါဒ် ဘၣ်လၢဘၣ်လဲၤဘၣ်က့ၤတၢ်, လၢဝံၤ လီၤဘဲတကဲလၢာ်လံဒီး, စဲးခီအံၤ, တ့ယကဒါဒီးနီၤ, ဖၢကိးတကဲ, လီၤကျီကၠီတီန့ၣ်, လီၤကျီ, လီၤကျီတၢ်ဝဲ ဟးန့ၣ်ဝံၤလီၤဘူလီၤဘူန့ၣ် ကၠီတီလီၤ, မၤလဲၤပှ့ၤပှ့ၤပှၤဒိးသံ, နခါတလိာ်ယၤယဲဘၣ်ဃုဘၣ်ယပ့ၢ်ဘၣ်, ယကတ့အသး ယတၢ်ဆၢအါဒုးဆၢဘၣ်ယၤ, မ့ၢ်မၤယတၢ်ဆၢတဂ့ၤဒုးဘျါဝဲ ဘၣ်တ့တဝဲနီၤ, ကဲနီၤ အဝဲခါန့ၣ်ဒုး ပှၤဆါဒုးလၢာ်လံနီၤ, အဝဲမူကီၢ်ဒုးအိၣ်ထီၣ်က့ၤဝဲ တဘိၣ်ပကၢ်အီၣ်က့ၤနီၤ, မ့ၢ်ဒုးပှၤဆါထီၣ်ဒုးလၢာ်လံ ပကနၣ်က့ၤလီၤနီၤ, တၢ်နံၤညါဒုးပလီၢ်ဒီးကမၣ် ကလီၤစၢ်ပှဲၤဘၣ်လဲၣ်နီၤ အိၣ်ခိးကွၢ်ဒ်ပကနၣ်ဝဲဒ်နီၤ ကဲနီၤ ယကထၢန့ၢ်ဆိ ဖဲလဲၤဆါတၢ်နီၤ ခံပီၢ်နီၤ ယကထၢန့ၢ်ဆိလၢအဖှံလိနီၤ, ဖဲလဲၤဆါတၢ်န့ၣ် ယကၠီစ့ဖှံန့ၣ်ခံပီၢ်နီၤ, တၢ ခံ သၢ လွံၢ် ယဲၢ်, တၢ ခံ သၢ, တၢ ခံ သၢ လွံၢ် ယဲၢ် တပီၢ်, ယကၠီစ့ဖှံလၢကတီၢ်တၢ်ဂီၢ်ခံပီၢ်နီၤ, ထၢန့ၢ်ဆိလံ တၢ ခံ သၢ လွံၢ် ယဲၢ်, ခံပီၢ်နီၤ. ကဲ အဝဲဒၣ်တၢ်ခါအံၤဒုး အိၣ်တ့ၢ်က့ၤလၢဘၣ်လီၤကမၣ်လီၤနီၤ, တနံၤညါဒုးကလီၤတူာ်ပှဲၤပီၢ်လဲၣ်နီၤ, မဟါဝံၤတမၢသၢပီၢ် အိၣ်ဒၣ်က့ၤတမၢတခံပီၢ်နီၤ, ကဲ ပကနၢ်ဆိဒံး, ခံပီၢ်, သၢပီၢ်, လွံၢ်ပီၢ်, ပီၢ် ခံပီၢ် သၢပီၢ် လွံၢ်ပီၢ်, တၢ ခံ သၢ လွံၢ် ယဲၢ် တၢ ခံ သၢ လွံၢ် ယဲၢ်, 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 ခံ ခံ 60, 20, 30, 40, 50, 60, 70, 80, 90 ပီၢ်, ကဲန့ၣ် နၢ်ဆိဒံး, မၤယဲၢ်ဝံၤလီၤ, ပီၢ်, ခံပီၢ်, သၢပီၢ်, တၢ, တၢ ခံ သၢ လွံၢ် ယဲၢ် ဃု ဃိး ခံ ဆံ, 11, 12, 13, 14, 15, ကဲနီၤ, 15 န့ၣ် သၢပီၢ်နီၤ, သၢပီၢ်, လွံၢ်ပီၢ်, ယဲၢ်ပီၢ်, ဃုပီၢ်, နွံပီၢ်, ကဲနီၤ, အိၣ်တ့ၢ်က့ၤတမၢတခံပီၢ်န့ၣ်, တမၢတခံပီၢ်လီၤစှၤဒီး နွံပီၢ်, ယဲၢ်ပီၢ် ဃုပီၢ် နွံပီၢ် အိၣ်တ့ၢ်ယဲၢ်ပီၢ်နီၤ, ပှၤ အဝဲဒၣ် အိၣ်တ့ၢ်ယဲၢ်ပီၢ်လီၤနီၤ, အဝဲပလဲၤပှ့ၤတၢ်မၤခံမၢယဲၢ်ပီၢ်န့ၣ်, ပလီၤဒုးအိၣ်တ့ၢ်ယဲၢ်ပီၢ်လီၤ, လီၤအါဒီးနွံပီၢ်, တၢ ခံ သၢ လွံၢ်, သၢ လွံၢ် ယဲၢ် ဃု နွံ, ကဲနီၤ, ပစ့ဒုးအယ့ဒုးအိၣ်တ့ၢ်က့ၤ ယဲၢ်ပီၢ်လီၤနီၤ, ယဲၢ်ပီၢ်မ့ၢ်ဝံၤလီၤဒုးအိၣ်တ့ၢ်က့ၤလၢပှၤဆါပမ့ၢ်အါလဲၣ်လဲၣ်လီၤနီၤ, ကဲ, အဝဲဒုး ပလီၤစှၤဒီး အဝဲပတၢ်ယ့နီၤ, ပလဲၤပှ့ၤတၢ်ယ့ နွံပီၢ်တနံၤညါနီၤ, ကဲ, ဖဲမဟါတနံၤန့ၣ် ယလီၤသၢပီၢ်လံနီၤ, တနံၤညါဒုး ကလီၤနွံပီၢ်နီၤ, ကဲ, အဝဲဒုး ပစ့ယ့မ့ၢ်တူၢ်လီၤဒုး ခိးကွၢ်လၢပကန့ၢ်အီၤလီၤနီၤ, ကဲပှၤလၢ ပစံးဘျုးဘၣ်စ့ၢ်ကီးပှၤလၢ ပှ့ၤဒုးအီၣ်ပတၢ် ပှၤလၢဂံၢ်ဘါပှၤ, တကးဒံးဘၣ်ပှၤလၢကွၢ်ဘၣ်တၢ်မူကိးဒံနီၢ်ဂၤဒဲးနီၤ, မ်ယွၤဆိၣ်ဂ့ၤသုမၤန့ၢ်အီၣ်ကဲပဒူၣ်ပဒါကိးဒံနီၢ်ဂၤဒဲးနီၤ, အဝဲဒုး အိၣ်ခိးကွၢ်ဒီးယတၢ်မူဆူမဲာ်ညါ လၢကဆါအီၣ်မတၤဒုမတၤဒု အိၣ်ခိးကွၢ်နီၤ, ကဲ, အိၣ်ခိးကွၢ် ပကတိၢ်နီၣ်တၢ်မူဒီးလၢအသီတကးနီၤ, တၢ်ဘျုးကိးဂၤဒဲးလီၤနီၤ.